ပှၤ လၢပှၤလၢပျၢၤအိၣ်တဒူၣ်နၤ, ဟါညါယကတဲတၢ်ဘျီတယုၢ်, ပတဲ, ဟါညါပတဲဒီးတၢ်ဘျီတယုၢ်, လၢပျၢၤအိၣ်တဒူၣ်နၤဧၢ, ကစီၤပၤယဲ, ကစီၤပၤအိၣ်တဝ့ၢ်ယဲနၤ, ကစီၤပၤအိၣ်တဝ့ၢ်နီၤ, ကစီၤပၤအိၣ်တဝ့ၢ်, ဝါ, ယၤန့ၣ် အိၣ်အိၣ်လီၤပှၤ, အဖိခွါန့ၣ် မ့ၢ်တၢ်မ့ၢ်ဟီဒီး သ့ဖိသ့သၣ်လံမး, မ့မ့ၢ်သ့အီၤဒီး သ့ဖိသ့သၣ်လံ, အဝဲ, အပၢ်န့ၣ်မး ကစီၤပၤန့ၣ်, အပၢ်န့ၣ် အဝဲ, ခံကအဲၣ်အီၤအဖိမါယၢ်သၢ, ခံကအဲၣ်အီၤလၢအဖိမါ, လၢ, ကထံဖိမုၣ်ကစီၤပၤဖိမုၣ်တၢ်န့ၣ်နီၤ, ဝဲနၤ တဲဖိခွါ, တဲဝဲမ့ၢ်မၤမၤမၤ တဲဝဲ, တဲဝဲဒုး ယၤဒုးမ့မ့ၢ်သ့သ့ဖိသ့သၣ်လံက့ တဲဝဲ, အိ, ထံၣ်ဃီန့ၣ်, တဲဝဲကစီၤပၤမၤဘူၣ်ဒၣ်နၤဧၢ, မၤဘူၣ်ဒၣ်နွံနံၤနွံနၤ, တဲစိၤဒ်သိး, မၤဘူၣ်ဒၣ်နွံနံၤနွံနၤန့ၣ် ပှၤ, အဖိခွါန့ၣ်, တဲဝဲ, ဖိခွါဧၢ ကွၢ်မုာ်ကဒုးဖီၣ်န့ၢ်စု တဲဝဲ, ဖီၣ်တံၢ်စုန့ၣ်, ပှၤမုၣ်လၢဟဲကျါနီၤ, ပှၤမုၣ်ဟဲအိၣ်ပျဲန့ၣ်, ပှၤမုၣ်ဟဲသၢဖှဲး, ဟဲမုၣ်ကနီၤပှၢ်တဖှဲး, အဝဲ, ဒိၣ်သုးခိၣ်တဖှဲး, ဟဲဒိၣ်အသီန့ၣ်တဖှဲး, ဝဲဆီဆံၣ်နီၤဝဲ, အဖိဖဲကျဲဃၢၤန့ၣ် လၢဝဲထီၣ်ဒီဒူၣ်လီၤ, ဖိခွါ, ဟဲဘၣ်ညါ ဖိခွါကွၢ်ဘၣ်ညါ, ကွၢ်ကွၢ်ကွၢ်ကလၢဒူၣ်, အိၣ်တဘၣ်မုၣ်ကနီၤဒိၣ်သုးခိၣ်ပှဲၤဒိၣ်နၤ, အဝဲကွၢ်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 ကလၢဒီးယွၤန့ၣ်, ပပၢ်ကွၢ်ကၠူၣ်ဖိခွါန့ၣ်လၢနၤ, ဖိခွါတဖီၣ်တဘၣ်နၤ, မၤဒူၣ်လီၤ, ဟဲမုၣ်ကနီၤဒိၣ်သီဒူၣ်နၤ, ဟဲဟဲကလၢယွၤန့ၣ်, အပၢ်သးလီၤဘှံးမးလီၤ, ထံၣ်အီၤဒီးဟဲက့ၤသးပာ်ကီလီၤ, တဲမၤဘၣ်တဲပၢ်, မၤလၢယကစၢ်ဘၣ်ဃုလီၤတဲဘၣ်, ပၢ်ဒုးတဲ, ဟံးဟးနၤဘၣ်ဖိခွါတဲဝဲ, အဘၣ်ဟးတဲဝဲ, လၢဘူၣ်ဝဲဒီးဃ့ဟးလၢပၢ်အိၣ်န့ၣ်, ဃ့ဟးလၢပၢ်အိၣ်လၢပၢ်ဒုးဟးဘၣ်, ပှၤအိၣ်လၢနူၢ်ဝဲန့ၣ်, အတၢ်သ့န့ၣ်ခါန့ၣ်ဘၣ်ဒီး, အဝ့ၢ်န့ၣ် ဝ့ၢ်ဖိ, ဟံၣ်ဟံၣ်ဖျၢၣ်ဃီလီၤမး တၢ်အခါအိၣ်တဂၤဂၤခါဂၤခါဂၤန့ၣ် မုၢ်ဆါဟဲကးပၢ်န့ၣ်, ပှၤပၢ်ဘိၣ်သးဟး, ဘိၣ်သးဃုမုၢ်ဃုမုၢ်ကၠီယဲတဲဝဲ, တဲလိၣ်ဟးဘၣ်, ပှၤမုၣ်ဝဲညါ, ပှၤမုၣ်ဝဲညါ, ပၢ်မၤဘူၣ်တၢ်တဘၣ်မး ပှၤမုၣ်န့ၣ်, နတအဲၣ်ဘၣ်တဲဝဲ, မ့ၢ်နကလဲၤပှၤမုၣ်ဖိလီၤ, တအဲၣ်ဘၣ်လဲၣ်တဲဝဲ, ပၢ်အဲၣ်ဘၣ်, ဃ့ဃ့အဝဲယံၤဒီးသးဒိၣ်ယဲပှၤန့ၣ်, တဲဘၣ်လၢအပၢ်န့ၣ်ဧါ, ကဃုနဒ့မုၣ်လၢကဘၣ်ဘၣ်တဲဝဲ, လၢနကဘၣ်ဘၣ်န့ၣ်, အံၤဟ့ဒီးဖိဒီးမ့ၢ်တဘၣ်ဝဲညါ, ဃုဒံးတဲဝဲ, ဃုမ့ၢ်တဘၣ်မး နဟဲက့ၤမၤသံနၤနၤတဲဝဲ, ဝဲတဲဝဲ, တထံဃီမူဝးထီၣ်လီၤဒီး အပျဲၢ်ဘီဘိၣ်န့ၢ်မ့ၤန့ၣ်, အဘိၣ်န့ၢ်မ့ၤ ဘိၣ်န့ၢ်ထံ လီၤဒီး, တတီၢ်တၢ်လၢပှဲၤ, လၢတဂၤပှၤန့ၣ်, ဒီးအဝဲ, ဒီးဃဲၤဘ့ၣ်, ဖျီလီၤတၢ်န့ၣ်, ဖျီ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  လဲၤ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  ဂ့ၢ်သူဂ့ၢ်ဂီၤ ကလီၤဆူမဲာ်ကျါ ကလီၤဝါမဲာ်ကျါ သ့ၣ်ညါဘၣ်, ပှၤလဲၤတုၤလၢအ့သ့ၣ်တပျၢ်န့ၣ်, အ့သ့ၣ်ဟံၣ်တဖျၢၣ် ပှၤတဲဝဲ, တကးဖိတဲဝဲ, အိၣ်လၢမုၢ်နံၤမုၢ်နီၢ်မ့ၢ်တၢ်လဲၤတက့ၤတုၤဖဲလဲၣ်တဲဝဲ, ဖဲဃုာ်တၢ်ယၤဃုအတၢ်ပညၣ်ပှၤတ့ၢ်မ့ၢ်အိၣ်ဘၣ်က့ၤဧါ, ဒီးကအိၣ်ဧါသ့တဲဝဲ, ဟဲထီၣ်သ့တဲဝဲ, အဝဲဟဲထီၣ်န့ၣ် ဟဲထီၣ်လီၤ, ဘၣ်လီၤအ့သ့ၣ်ယိယိလီၤဒီး အဝဲတဲကိးအ့သ့ၣ်န့ၣ်, တဲကိးတဲကိးလီၤဒီး, လၢပှၤဒုးတဲအံၤဒုး, ဘၣ်စးမၤမၤလိတၢ်ပညၣ်လီၤတဲဝဲ, မၤလိဝဲန့ၣ်နီၤ, မၤလိ, မုၢ်ထူၣ်ထီၣ်လီၤဒီး အိၣ်ဘှံးအိၣ်ဘှံးလီၤဖီဝဲ, ဘ့ၣ်န့ၣ်, လီၤကးန့ၢ်ဝဲ, အ့သ့ၣ်စိန့ၣ်, ကးန့ၢ်အ့သ့ၣ်စိကၢ်အီၤ, မၤလီၤခီမုၢ်ဃဲလီၤအံၤ, မၤလိဒီးတၢ်ပညၣ်ဒီး, မၤလိမၤလိမၤလိပှၤပညၣ်ဒုး, အတၢ်န့ၣ်, 3 နံၣ်ဒီး 3 လါယဲနီၤ, မၤလိဝဲ, မၤလိဝဲဝံၤလီၤနီၤ, လဲၤပိၢ်နီၤ, ပှၤလဲၤအီၤဒုးတဲ, ကစၢ်အ့သ့ၣ်ဧၢ, တဲမ့ၢ်လၢညါန့ၣ်မ့ၢ်, ဖၠၣ်အိၣ်ဖျဲၣ်ဖျဲၣ်ဒံးဧါတဲဝဲ, တဲဝဲ, ဖၠၣ်တအိၣ်ဝဲ လၢဒိၣ်ယၤ, အိၣ်ထံဃီဒီးအဝဲ, အ့သ့ၣ်တအိၣ်ဝဲ, လၢမုၢ်ဝါထီၣ်လီၤဒီး အဝဲချီဖိဆံးတကယၤထံန့ၣ်, ချီဒီးဖိဆံးတကယၤထံလီၤဒီး, ဘျဲဝဲ, ကလီၤဝဲ, အ့သ့ၣ်ခိၣ်န့ၣ်, လီၤအ့ၣ်သဲးခိၣ်လီၤဒီး မၤထီၣ်ဖျီ လွဲ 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 ဂ့ၢ်သူအဂ့ၢ်ဂီၤ ကလီၤဆူၣ်မကျါ ကလီၤမကျါ နၢ်သ့ လွဲလံလီၤတၢ်န့ၣ် လၢတုၤအ့ၣ်သ့းဆၣ်တဖျၢၣ် တုၤအ့ၣ်သ့းဆၣ်တဖျၢၣ်ဒီးလီၤဒီး အဝဲလဲၤအိၣ်ဖဲအ့ၣ်သ့းအခီခီထံးန့ၣ် အိၣ်သ့း အိၣ်အ့ၣ်သ့းအခီခီထံးလီၤဒီး အ့ၣ်သ့း အ့ၣ်သ့းပၢ်န့ၣ်သံလၢဒိက့ၤဒီး ဒိဝဲ တၢ်ယီၤဒိက့ၤ ယီၤဒိက့ၤ တဲတကးဖိ နဟဲထီၣ်လဲၤသၢတဲဝဲ အတၢ်ဟဲထီၣ်ဝဲန့ၣ် တဲ နအီၣ်ဘၣ်မ့ၤလဲၣ်ဧါ တဲအီၣ်ဘၣ်ဒံးဘၣ် တဲဝဲနကစၢ်ဖီ ကစၢ်ဖီန့ၣ် အီၣ်မ့ၤအီထံလီၤ အ့ၣ်သ့းကးအီၤ မ့ၢ်နလဲၤတုၤတတုၤဖဲလဲၣ်တဲဝဲ ပှၤအံၤ ကစၢ်အ့ၣ်သ့းဒီး ကးဃုအတၢ်ပညၣ်အံၤတဲဝဲ တၢ်ပညၣ်တအိၣ်မးတဲဝဲ တဲဝဲဘၣ်မၤလိ ပှဲၤနံၣ်ပှဲၤလါလီၤ တဲပှၤနၢ်မံၤအံၤ မ့ၢ်ကဲအံၤဒီး အဝဲ 3 နံၣ် 3 လါတဲဝဲ ပှၤနၢ်မံၤအံၤဘၣ်ဒီး အဝဲ ဘၣ် 3 နံၣ်ယါဒီး 4 နံၣ်ယါဒီး ဘၣ်လၢန့ၣ် ဘၣ် 4 နံၣ်လီၤ နၢ်မံၤအံၤဘၣ်ဒီး နၢ်မံၤအံၤမ့ၢ်ကဲဒီး ဘၣ် 3 နံၣ် 3 လါ ဃိ စံးစးလီၤမၤတၢ်မၤဝဲန့ၣ် အဝဲမၤ မၤလိ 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 မၤလိပှၤ သ့ၣ်ညါဒီး 3 နံၣ် 3 လါန့ၣ် ဝံၤပူၣ်နၤတၢ်န့ၣ် ဝံၤပူၣ်လီၤဒီး ပှၤထံဂီၤတဲဝဲ ကီၢ်ဖိ ဖဲညါမၤလိနၤတၢ်ပညၣ်လၢာ်လံ တဲဝဲ ဖဲညါဒီး လၢကးအ့ၣ်သ့းန့ၣ် လၢညါမ့ၢ်အိၣ်ဘၣ်ဒံးဧါ တဲဝဲ အိၣ်ဒံးဖျၢၣ်ဒံး တဲ အိၣ်ဂ့ၤတဖျၢၣ် အိၣ်ဂ့ၤ အဝဲအ့ၣ်သ့း တဲဝဲဖျၢၣ်အိၣ်တဖျၢၣ် မ့ၢ်လဲၤနတိၢ် တဲဝဲ တထံဃီန့ၣ် ထံဃီအဝဲ လီၤဝဲအ့ၣ်သ့းခိၣ်နၤခိၣ်ဝံၤလီၤဒီး အဝဲလွဲန့ၣ် လွဲ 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 လဲၤတုၤဖဲ အ့ၣ်သ့းဖၠၣ်န့ၣ်ဧါ ပှၤကညါန့ၣ်ဒီး အ့ၣ်သ့းခါန့ၣ် အ့ၣ်သ့းတပၢ်န့ၣ် ထုးအီၣ်ဃီရူလဲၣ်နီၤ ထုးအီၣ်ဃီရူ ထုးအီၣ်ဃီရူနီၤ တတဲဝဲ ကစၢ်အ့ၣ်သ့း တတဲဝဲ ပကမၤလိတၢ်ပညၣ်ဒီး နထုးအီၣ်ပဃီ တဲဝဲ မ့ၢ်အဲၣ်ဒိးတၢ်ပညၣ်ဒီး ဟဲဖုထီၣ်တဲဝဲ ဟဲညိထီၣ်မးတဲဝဲ အ့ၣ်သ့းန့ၣ် အ့ၣ်သ့းန့ၣ် အဝဲ စၢ်ကွၢ်မၤသးန့ၣ်ဧါ ဟဲတၢ်ဘၢၣ်စၢၤဖၠၣ် အ့ၣ်သ့းအိၣ် ခံဖျၢၣ်လံဒီး မ့ၢ်သ့ယၤသ့ယၤမး အ့ၣ်သ့းစၢ်ပယၤန့ၣ် ပှၤတထံဃီဃီလီၤ ပူၤပှၢ်ဒိၣ်ကးချ့အီၤလဲၣ်ပှၤန့ၣ် ကးချ့အီၤဆၢပံလဲၣ် တၢ်တခွဲးထံတုၤအီၤ ပှၤဃီသးဖိန့ၣ် အ့ၣ်သ့းထူလီၤတဲာ်ပာ် ပှၤဖၠၣ်န့ၣ် အ့ၣ်သ့းထူလီၤတဲာ်ကိးဖၠၣ်ဒီး ကျၢၤဒံးဘၣ် ပှၤန့ၢ်ဒံးဘၣ် န့ၢ်ဒံးဘၣ် ကျၢၤကျၢၤမး လီၤတဲာ်တၢ် တပညၣ်တအါဒံးဘၣ် ထံဃီ အ့ၣ်သ့းဃီဒီး တၢ်ထုးအီၣ်မၤလိလီၤဝဲန့ၣ် တၢ်ထုးအီၣ်တၢ်မၤလိတၢ်ပညၣ်ပှၤသ့သ့ခဲလၢာ်နၤ ပှၤကညါဒီး မၤလိသ့လၢာ်လံလီၤဒီး အဝဲ ကညါန့ၣ်တဲဝဲ လၢညါန့ၣ် မ့ၢ်ဖၠၣ်အိၣ်ဒံးဧါ တဲအိၣ်လၢၤဘၣ် တဲ မ့ၢ်လဲၤတိဝဲပှၤဒူပှၤဝီန့ၣ် တဲဝဲ ထံဃီဒီး ဘၣ်လဲၤဟးလၢပှၤဒူပှၤဝီ မၤလိဝဲဒီး 3 နံၣ် 3 လါ 3 နံၣ် 3 လါလံ မၤလိ ပှၤပညၣ်ဒီး မ့ၢ်တဲအဝဲ ကလီအ့ၣ်သ့းခိၣ်နၤခိၣ်လီၤဒီးဖျီ လွဲလွဲလွဲဒီး တၢ်မိၢ်ပၢ်အိၣ်ထီၣ်ခံသးပှၢ်ထီၣ်ဖးဒိၣ်ညါ ဘၣ်ပှၤတဲဘျုးနံၣ်ဘျုးလါကပှၢ်ယၤလၢ နံၣ်ညါနံၣ်ဆံယဲၢ် ကပှၢ်ကဲကဲယဲၢ် နံၣ် 9 နံၣ်ဒီး 9 လါ ပှၤမ့ၢ်တဲ ထံၣ်လၢတၢ်မုၢ်ပှၢ်ဟဲလီၤဒၢထံဂၤနၤ အိၣ်ဒၢကးကူလူတၢ်မုၢ်ပှၢ်န့ၣ် အဝဲတၢ် အဝဲ တဲဝဲန့ၣ်ဧါ သူၣ်ဝဲသးဝဲန့ၢ်တဂ့ၤဒီး အထံတကပၤန့ၣ် အဝဲ တဲကဝဲန့ၣ်ဧါ တဲဝဲကယီယီဝဲက့ၤ သးဝဲန့ၢ်တဂ့ၤဒီး ထံထံတီန့ၣ် တၢ်မုၢ်ပှၢ်တီထံန့ၢ်ဘၣ်နၤ တၢ်ခီဒီး တကဘျီဘျီတီန့ၢ် တၢ်မ့ၢ်တီတန့ၢ်လဲၣ် အခိၣ်ကွၢ်ခိၣ်ခိၣ်ခိၣ်ကွၢ်ကွၢ်ဆၢတိၤပီၤခီ တဲဖိဒိၣ် ဟ့ၣ်တီထီၣ်မုၢ်ဂၤထံထံမး အဝဲဟဲ တဲဝဲ မုၢ်ဂၤဧၢ တဲဝဲ မ့ၢ်ဟ့ၣ်တီထံဒီး မ့ၢ်ဟ့ၣ်လီၤယၤ ဖိမုၣ်တဂၤ ဖိမုၣ်အိၣ်ဝဲတဲ ဖိမုၣ်ခံဂၤညါ ဖဲနကမၤတဂၤန့ၣ်လိၣ်ဘၣ် ကဟဲက့ၤပိာ်မုၢ်ဂၤခံ ဟ့ၣ်တီထံလီၤဒီး ဟဲပိာ်ဝဲ မုၢ်ဂၤခံန့ၣ် ကပိာ်မုၢ်ဂၤခံလီၤဒီး တဲဖိမုၣ် တဲဝဲ ဖီအီၣ်တဲဝဲ နကွၢ်ကၠီဖီၣ်ဃဲမ့ၢ် ထံဂၤ ဖိမုၣ်ခံဂၤဖိကမဲာ်ကမီၤ သ့ၣ်ညါဘၣ် လၢဟးလၢဘၣ်ကယၤဘၣ် ဆ့ကိဆ့ကၤလီၢ်လံယၤလၢ ပှၤတံၤဂီၤဒီး အဝဲ ဖီမ့ၤမံနၤမံလီၤဒီး ခွဲးန့ၢ်အမ့ၤဖိထံဖိဝံၤလီၤဒီး လၢဖိဒိၣ်အီၣ်ဃီဒဲးဝဲ, ဖိဒိၣ်အီၣ် ဖိဒိၣ်အီၣ်မ့ၤအီထံဝံၤလီၤဒီး ဖိဒိၣ်အိၣ် တဲဝဲ ဖိဒိၣ် မုၢ်ဂၤကစးလၢမံနီၤ တဲဝဲ ကစးတဲဝဲ, မ့ၢ်ကီးန့ၣ်တဲ နဃ့ယဖိမုၣ်ဒီး ယဖိမုၣ်ခံဂၤဖဲနဟံးတဂၤ တဲဝဲ, အဝဲကွၢ်တၢ်ကလံၤကလး မုၢ်ဂၤ ယမၤဘၣ်တဲဝဲ, နတမၤမၤဖဲလဲၣ်, ယကမၤလၢနဟိဖၢခိၣ် နဒၢတဂၤန့ၣ်, ဆိကမိၣ်တၢ်မုၢ်ဆိကမိၣ်ဒီးတၢ်ပိာ်ခွါန့ၣ်ပံၤဘၣ်ဝဲဆိကမိၣ်, တၢ်ဃ့နဃ့လၢပှၤဖၢခိၣ်ဒီး တဲဝဲမုၢ်ဂၤတဲဝဲ ယကဘၣ်လဲၤဟးလၢညါဒံး တဲဝဲ နဖိမ့ၢ်အိၣ်ဖျဲၣ်န့ၣ် တဲဝဲ ဟးဘၣ်ဃးညါနီၤ တဲဝဲ ယကဟဲက့ၤအဲၣ်နတၢ်မုာ်နီၤလီၤ အိ တဲဝဲ, အဝဲတၢ်မုၢ်ဂၤဆိကမိၣ်တပံၤဘၣ်, တၢ်မုၢ်ဂၤဆိကမိၣ်တဲပျီဒီးယၤနီၤ, ဆိကမိၣ်တပံၤကၠီၣ်ဘၣ်ဆိကမိၣ် အဝဲတဲနီၢ်ကီၢ်လီၤန့ၣ်, အတဲဝဲလၢ နီၢ်ကီၢ်လီၤ, အိ အဝဲလဲၤနီၢ်ကီၢ်တၢ် လၢကနံၤအါသီအါဒီး မုၢ်ကီၢ်အိၣ်ဝဲက့ၤ, လဲၤထီၣ်ပှၤဟံၣ်တဖျၢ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 ၣ်လီၤဒီး တဲနံၤကီၢ်ကး, မုၢ်ဟါဒီးဟး ဟးလၢပှၤဟံၣ်ပှၤဃီန့ၣ် မုၢ်ကီၢ်အိၣ်ဒီး ပှၤဘၣ်ဒီးပှၤတဲပှၤန့ၣ် အလဲၤန့ၣ် ပှၤတဲဘၣ်ဒီးန့ၣ် ခံလါသၢလါညါကဲ, တၢ်မုၢ်ပှၢ်န့ၣ်လၢကဖိလံ, ဖိလၢသးမံညီၤဒုဒီး, ဖိလၢသးမံညီၤဒုဒီး, ပှၤညါန့ၣ်ပှၤန့ၣ် ဟဲက့ၤတုၤဒီး, ဟဲက့ၤတုၤလီၤဖဲလီၤမုၢ်ဂၤ, နဖိအိၣ်ဖျဲၣ်လံတဲဝဲ, အိၣ်ဖျဲၣ်လံဖိဒိၣ်တဲဝဲ ပှၤအံၤ, ယမဲာ်ဆှးနၤဒိၣ်မးတဲ, ဘၣ်လီၤတဲဝဲ, ယဖိဒီးအိၣ်ဒီးလၢသးမံညီၤဒီး, ဘၣ်သးမံညီၤမိၢ်ဒု ပှၤမုၢ်ဂၤယအဲၣ်တသ့တဲဝဲ နဘၣ်ဟ့ၣ်လီၤယၤတဲဝဲ, ယအဲၣ်, ပှၤမၤတဘၣ်ယတဲ, ထဲန့ၣ်အဝဲဃ့လံလဲၣ်, အိ တဲမ့ၢ်အဲၣ်ဒီးအဲၣ်, မုၢ်ဝါထီၣ်, ဘၣ်မံတီၢ်ဝဲတနၤ မံတီၢ်တနၤဒီး, မုၢ်ဝါထီၣ်လၢအမိၢ်ဒီးက့ၤခိၣ်နၢ်စုဝဲန့ၣ်, ဒီးသးမံညီၤဒုန့ၣ်, အဝဲပှၤဒီးသးမံညီၤဒုန့ၣ် မုၢ်ဝါထီၣ်က့ၤ အမုၢ်ကလီၤဒီးအမိၢ်ဖိဆံၣ်တယီၤတံၤဒီး, ဘၣ်လီၤမံၤပှၢ်ဒီးဟးက့ၤဝဲန့ၣ်, ဟးက့ၤ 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 ဟးက့ၤတုၤလၢပှၤမုၢ်ဃါပူၤန့ၣ်, အိၣ်ဒီးကျၢၢ်ဖးဒိၣ်န့ၣ်, ပှၤပျၢ်ကတုၤလၢတၢ်ကိၢ်တၢ်ဂီၤသးယၢ်ဒီး, ပာ်လီၤထၢၣ်ဃဲန့ၣ်, ပာ်လီၤထၢၣ်လီၤဒီး, အဝဲ မံနီၤပျးယံမးနီၤ, မံမၤသးဒီး, အမါန့ၣ် ဟိးလၢဟိးအီၤလံနၤဧၢ, ဟိးအီၤလၢ လၢပှၤထၢၣ်ပူၤဂီၢ်, အဝဲလဲၤထီၣ်တဲအီၤလၢ ချၢၣ်ခံန့ၣ် တဲအီၤဒီးမုၢ်ဃးန့ၣ်ဧါ, နံၤနူၤ နံၤနူၤ နံၤနူၤ, အဝဲနီၢ်သးကဒၢဒၢ ကဒၢဒၢ, တဲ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  အဝဲနီၢ်ထီၣ်သးနၤဧၢ, နီၢ်သး သးမံညီၤဒုအိၣ်ဒီးအဘ့ၣ်တၢ်မး, မုၢ်ပှၢ်တအိၣ်မး, ညါထုးအီၤနၤကျီ, သးမံညီၤဒုန့ၣ်, ခံကုာ်န့ၣ်, ဘ့ၣ်န့ၣ်, ထံၣ်အမါကလၤတုၤ, ဘၣ်လဲၣ်တဲ နကျီညါလၢယဘ့ၣ်အိၣ်, ဒီးတဲဝဲပကျီညါဝဲ ပအိၣ်ဒီးပတဲတသ့ဒီး, ပအိၣ်ခံဂၤဒီးပတဲနံၤနူၤနမၢဝဲ, ပှၤအံၤတဲနမ့ၢ်တကျီညါဘၣ်ဒီး, နကျီညါယဲဒုး ပမ့ၢ်က့ၤဒုး ဘၣ်တၢ်ကီတၢ်ခဲလၢကျဲတီၤကအိၣ်ဧါတဲဝဲ, အံၤဒုးတၢ်ကီတၢ်ခဲကအိၣ်, နမ့ၢ်တကျီညါဘၣ်န့ၣ် တၢ်ကီတၢ်ခဲတဘၣ်နီတမံၤဘၣ် အလိၣ်ဘၣ်တဲဝဲ, ပှၤတၢ်လၢနနာ်လၢသးယံၤဒီး, တၢ်ပညါပှၤတလၢပှဲၤလံဒီး, 9 နံၣ်ဒီး 9 လါညါအံၤဒီး, လိၣ်ဘၣ်တဲပျးခံ, ဟဲက့ၤဝဲန့ၣ်, တဲနံၤနူၤနံၤဒုးဒဲး, တဲနံၤနူၤနံၤအမၢမးတဲဝဲ, ဟးတဂၤဟးတမၢဘၣ်ကီး, ဘိၣ်ဝဲတၢ်တတဲဘၣ်တၢ်, ဟဲက့ၤတုၤဝဲထံဒိၣ်ကျိန့ၣ်ညါန့ၣ်, တုၤဝဲထံဒိၣ်ကျိန့ၣ်ထံယီၤမး, မ့ၢ်ကပီၤစၢၤန့ၣ်, ကပီၤအါမးမး, ထီၣ်လိၣ်လီၤလိၣ်, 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 အလိၣ်ဘၣ်ထံဂီၤန့ၣ် အဝဲ ထုးအီၤအနးတဘ့ၣ်, အနးကျိးဘ့ၣ်န့ၣ် အူလီၤသိးသိးကဲထီၣ်ချံဘ့ၣ်, အနးဘ့ၣ်န့ၣ် အူသိးသိးကဲထီၣ်မ့ၢ်ပလၢ်တဘ့ၣ်, ကဲဖံဖျိးလီၤ, အဝဲတဲမၤဒိးလီၤ, အဝဲဒိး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 ပှၤထံက့ၢ်ကီၢ်ပူၤန့ၣ် ကပီၤစၢၤမးစၢၤ, စၢၤမးစၢၤ, စၢၤမးစၢၤ, မ့ၢ်နးကဆံသီၣ်တၢ်ဝဲဒ်, ဖဲန့ၣ် အမါဖျိးပူၤ ဝၤဖျိးပူၤဖဲညါန့ၣ်, ဖျိးဂၤပူၤ ဖျိးဂၤပူၤ, အမါန့ၣ်, အမါန့ၣ်, အလီၤဆွံဘိကဲး, အလီၤဆွံကကဘီထီန့ၣ်, လၢအယံၤအီၤ အမါန့ၣ် လီၤဆွံယံၤကဲး, အဝဲအဝၤန့ၣ် အလီၤဆွံဘိကဲး, ဝၤန့ၢ်ဝဲဒီးနးဘ့ၣ်န့ၣ် အမါန့ၣ်န့ၢ်ဝဲဒီးချံဘ့ၣ်န့ၣ်, အဝဲန့ၣ် လီၤကဲဘီထီလၢမဲာ်မုၢ်ခိၣ်န့ၣ်, အိၣ်ခိးအမါန့ၣ်, မ့ၢ်အမါလဲၤဖဲလဲၣ်က့ၤဖဲလဲၣ်, တၢ်ဟဲက့ၤကၠီၤပှၤဖိမုၣ်ဒီး, ဘၣ်ကီဘၣ်ခဲလံမ့ၢ်, ထံၣ်ဒီးအဝဲဆဲးအီၤနါမ့ၢ်ကၠူ လၢမၤမ့ၢ်ကွီၢ်န့ၣ် ကစၢ်က့ၤ ကစၢ်က့ၤ က့ၤ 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 က့ၤတုၤထံၣ်ဂီၤ, ထံၣ်ဂီၤက့ၤတုၤထံၣ်ဂီၤလၢအပၢ်အအိၣ်န့ၣ်, ဖျီ အပၢ်တဲအီၤ နဃုယဒဲမုၣ်ယဘၣ်ဘၣ်မ့ၢ်ဧါ, တသီလၢၤဘၣ် တသဲလၢၤဘၣ် အတပံၤလၢၤယဒီးပှၤန့ၣ်, တဲလၢထွံလီၤတၢ်လီၢ်ပူၤန့ၣ်, ကစီၤပၤလၢညါတၢ်မ့ၢ်မ့ၢ်လီၤ အပျဲၢ်ဘၣ်မၤထွဲမး, ပှၤထွံလီၤလၢတၢ်လီၢ်ပူၤန့ၣ် လၢတၢ်လီၢ်ပူၤ, လၢတၢ်လီၢ်ပူၤဆွံ, ဒီးန စီၤပၤလၢမၤကျဲယဘၣ်ဘၣ်ဒီး, ဝါ, ထံၣ်ဂီၤအမါန့ၣ် စီၤဘီထီလၢဂ့ၢ်ထံးခံန့ၣ် တၢ်လီၢ်လၢညါဆိကမိၣ်ဝဲအိၣ်အကဘီနီၤ ဝါ, စီၤဘီထီလၢအဝဲ ဂ့ၢ်ထံးခံလၢဒုး, ဖဲညါန့ၣ် ဟးဃုဝၤဃုဘၣ်လၢ, ဟးကၠီဒီးအဝၤ, နၤကျိးဘ့ၣ်န့ၣ်, ဟးကၠီန့ၣ် ကၠီကၠီ, ကွၢ်ကၠီလၢ မၤမုၢ်ခိၣ်တၢ်ဖျါန့ၣ် ဖျါဝဲကျံလၢ, နီၢ်ယဝၤနၤ မ့ၢ်နၤမ့ၢ်မ့ၢ်ဧါ, အလဲၤထီၣ်ပျးဒံး, လဲၤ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 ပှၤ, တုၤဖျါယနၤ အီတုၤဖျါဒုး, တၢ်ဘ့ၣ်နၤမး, အဝဲမ့ၢ်ယဝၤနၤသ့ၣ်ညါ ဆူလီၤပျးဒံး, အဆူလီၤဝဲဒီးဘါဝဲန့ၣ်, အကျိးဒၣ်ကစၢ်ဒီး, ဘါဝဲ, ပှၤမ့ၢ်ခွါမးန့ၣ်တိဝဲနီၤ တိဝဲ, ထံၣ်ဂီၤ, ဟးယၤန့ၣ် လဲၤဘၣ်က့ၤဘၣ်လၢ တၢ်သးမုၣ်ဂၤန့ၣ်, ဟးပှၤလၢကစၢ်မဲာ်နီၤ ကွၢ်လီၤ, ပှၤမုၢ်ဟါယၤတကြၢးဘၣ်, ဘၣ်မၤန့ၢ်အတၢ်န့ၣ် ဟဲလီၤဝဲန့ၣ်, ဟဲလီၤလီၤဒုး, လိၣ်သးလၢဘီၣ်သိၣ်ဒုး, ပှၤတီၢ်ကျဲမုၢ်န့ၣ် ပိာ်လီၤမဲာ်ပူၤ, ပူၤ, ပူၤ, အကဝါ, အဝဲ တၢ်တဲနီၤ, တၢ်မုၢ်ဆၢထၢၣ်ကွၢ်ယၤလီၤ ကွၢ်ကွၢ်ကွၢ်, တဲတၢ်လံၤမုၢ်, ဘီၣ်သိၣ်ဒုး အတဲဝဲဒၣ်, နပျံၤယၤယဲၢ်ဧါ, ပျံၤဝဲတဲဝဲ, အဝဲလိၣ်သးလၢပှၤကညီန့ၣ်, တဲနဟးယၤတသ့ဘၣ်တဲဝဲ, တဲဝဲအံၤန့ၣ် နဟးယၤတသ့ဘၣ်, နဘၣ်ဘ့ၣ်လီၤနမံၤဖိဆ့ဖိခဲလၢာ်, အဝဲနကဘၣ်ဒိနခိၣ်, နကဘၣ်ကၤထီၣ်ဝဲ တၢ်ဘီန့ၣ်ဧါ, ဒီးကဲဝဲသးဒိၣ်န့ၣ်, သ့ၣ်အနုၢ်န့ၣ် အဝဲ ဒီးကသံၣ်ပၢ်တၢ်ဟ့ၣ်လီၤစိလီၤ, ကသံၣ်လၢအမၤလီၤမၢ်နုၢ်န့ၣ်ဧါ, အဝဲထိးဝဲဒၣ်နုၢ်လၢဆူလီၤထၢၣ်ပူၤန့ၣ် အသ့ဟ့ၣ်လီၤထၢၣ်ဖးဒိၣ်လၢ အခိၣ်သၣ်ကဆူၣ်န့ၣ် ထိးလီၤဝဲဘီၣ်လီၤဝဲ, အခိၣ်သၣ်ကဆူၣ်န့ၣ်, မ့ၢ်ထီန့ၣ်, မ့ၢ်ထီဝဲန့ၣ် ဟးဝံၤလၢထၢၣ်ပူၤန့ၣ်, ဒီးကသံၣ်လၢမၤမိၢ်ဝဲသ့န့ၣ်, တံၤအီၤဒီး, ကၠီဒီးဝၤနၢ်ဝဲန့ၣ်, တဲဝဲနလဲၤတၢ်ပၢ်အံၤ နတိဝဲဒူပှၤဝီလီၤ, တဲနဟးလၢပိာ်မုၣ်ပှၤညါဒီး, ဖျါစ့ဘၣ်မး တဲဝဲ ပှၤမုၢ်သီထိပူၤဒီး တံၤအီၤဒီးဝဲလဲၤ လဲၤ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  ပှၤတုၤဝဲလၢ ကဲသးဒိၣ်လံနီၤ ကဲသးဒိၣ်န့ၣ်, တုၤလၢပှၤဟံၣ်တဖျၢၣ်နီၤ ဟံၣ်လၢန့ၣ်, ဘၣ်ပှၤဖိစၢ်ပှၤတဲပှၤဟံၣ်တဝီယယယသ့, ပှၤတဲဖိစၢ်န့ၣ်, ပှၤကဲန့ၣ်ဃီအဝဲလဲၤထီၣ်အိၣ်လၢန့ၣ်, အိၣ်တကစၢ်သးဒိၣ်ဟဲထီၣ်ဟဲထီၣ်တဲဝဲ, ပှၤတဲဝဲ, ပၢဆှၢဝံၤလံဧါ တဲပၢဆှၢဒံးဘၣ်တဲဝဲ, ပှၤဖီနီၢ်ဆှၢဝဲန့ၣ်, ပှၤကးဝဲအီၣ်ဝဲန့ၣ်, ထီၣ်တုၤလၢပှၤပာ်ဒိၣ်ဂ့ၤမး, ပှၤပာ်ဒိၣ်မနီၢ်လီၤ, ပှၤကဲညါဒုး, ဝဲ ဖးဖီမုၢ်, အိၣ်ပှၤဟီၣ်သီၣ်ဒိၣ်နၤ, ဘၣ်သၣ်ဧၢ, ယတဲဝဲကးမုၢ်ပှၢ်န့ၣ် ဘၣ်လဲၣ်တဲဝဲ, ဟံၣ်လၢအဟီၣ်ဘၣ်လီၤ, အ့ တဲဝဲဒၣ်, မုၢ်နၤန့ၣ် တဲဝဲအဖိတအိၣ်လၢၤဘၣ်သ့တဲဝဲ, မုၢ်နၤအဖိဆိက့ၤယၤဒီး ဘၣ်သ့ၣ်ညါအဖိတအိၣ်လၢၤဘၣ်, ဒီးတဲဝဲ, လၢကမၤမူနီၢ်အဝဲတအဲၣ်အီၤ, ဒီးကအဲၣ်ယၤသ့ တဲဝဲလဲၤကးပျါမး, ဝဲတၢ်မုၢ်ပှၢ်ထံၣ်လီၤ လဲၤပၢဃဲၣ်နၤ, လဲၤပၢဃဲၣ်လီၤဒီး တဲဝဲကစၢ်သးဒိၣ်အိၣ်လၢနပၢ်လီၤ တဲဝဲ, ကစၢ်သးဒိၣ်အိၣ်လၢနပၢ် တဲဝဲမ့ၢ်အဲၣ်ဒိးမၤမူဝဲယဲၢ်မးဖဲအသံဝံၤခါအံၤမး, ဖဲအကိၢ်ကိၢ်လဲၤလဲၤခါအံၤ, တံၤဂၤဒီး မ့ၢ်ဘၣ်သူၣ်ဘၣ်သးယၤနီၤ မ့ၢ်ဘၣ်သူၣ်ဘၣ်သးယၤတဲဝဲ, ဘၣ်ဝဲ, ဘၣ်လီၤ, ပှၤလဲၤဖံးန့ၢ်ဝဲန့ၣ်, ပှၤလဲၤဖံးန့ၢ်လီၤတဲကဲ, ကမၤမူနဖိလီၤမ့ၢ်ညါတဲဝဲ, မ့ၢ်သ့ယၤသ့ယၤမး, အဝဲကဲပပှၤနွံထၢ, ဒီးဆီၣ်ပျ့ၣ်တဘ့ၣ် ဒီးထံတကွး, ထုးဒၣ်ဝဲအကသံၣ်လံညါန့ၣ်, ထုးဒၣ်ဝဲအကသံၣ်လီၤဒီးကျ့လီၤဝဲန့ၣ်, ကျ့လီၤ, ကျ့လီၤဟံၣ်ဒီး, ကျ့လီၤဟံၣ်ဒီး, အသးဟဲက့ၤလံညါန့ၣ်, သးတဖျၢၣ် တဖျၢၣ်, အကသးလီၤ, ပှၤကဲညါန့ၣ် ထံတကွးန့ၣ် ဘိလၢာ်လံ, တၢ်ကးသးဘၣ်လီၢ်လံဧါ, ဘၣ်လီၢ်ဒံးဘၣ်တဲဝဲ, ဟံၣ်ဒီးအီၣ်ဒီးတဲဝဲ, ဟံၣ်ဒီးအီၣ်လီၤ ပှၤသးဘၣ်လီၢ်လံ, ပှၤ, အဖိခွါတဲပံၢ်ပာ်ဘိနၢ်ပှၢ်သးခုဂ့ၤမးန့ၣ် တၢ်မုၢ်ပှၢ်န့ၣ်, သးခုဂ့ၤမး, လၢကအဲၣ်ဒိးထံၣ်ဖိလံ, မ့ၢ်ဝံၤလီၤဒီး ပှၤတနံၤညါဒီး မုၢ်ဝါလီၤဒီး အဖိအိၣ်မူအိၣ်ကဲလံဒီး, တနံၤညါဒီး ပှၤနၢ်လီၢ်ဂ့ၤမး, လီၢ်ဂ့ၤမးဂ့ၤ, ပှၤလၢကတရူးသရၣ်လၢ သရၣ်လၢအူတၢ်အူတၢ်ပီတၢ်န့ၣ်ဧါ, ပှၤပာ်ဒိၣ်ဝဲကနၣ်, ဝဲတဲသးပတၢ်အူတၢ်ပီဂ့ၤနာ်က့, ပှၤသံန့ၣ်ပှၤသံလီၤ, ဒီးအံၤဒီးသးဒိၣ်ပာ်ဒီး ပကဘၣ်ကိးကွဲးတဲဝဲ, ပကဘၣ်ကိးကွဲး ပကဘၣ်တဲန့ၣ်, မူဝဲညါသ့နီၤ, တဲ ပကဘၣ်မၤန့ၢ်မူနီၢ်တဲဝဲ, သံလီၤဒီး, တၢ်တဲအီၤန့ၣ် အဝဲဖၠၣ်ဖိတဖျၢၣ် အီၣ်ဃုာ်လၢကစီၤပၤနီၢ်ယံၤနၤ လၢကစီၤပၤအဝၤ, အဝၤပာ်လၢညါန့ၣ်, ဃုာ်အီၣ်လၢနၤ, အိၣ်တဲသးဒိၣ်ပာ်တဲ, မၤမူလၢကနၤလီၤ သးဒိၣ်ပာ်န့ၣ်, ပှၤထံဂီၤဒီး စီၤပၤဟဲနၤ, ဟဲဝဲဒၣ်ဖိမါန့ၣ်, ဟဲဝဲဒၣ်အမါဒီး အဝၤနၤဟဲ, ဟဲတုၤအီၤဒီး စီၤပၤချ့အခီၣ်ဘါလံလၢ်, ဘါဝဲဒဲမုၢ်န့ၣ်, ဘါလံလၢ်, စီၤပၤသ့ၣ်ညါလိၤ ဘၣ်လီၤလၢပှၤတဲဝဲဒၣ်, မ့ၢ်နကလဲၤအိၣ်လၢပခူပဝ့ၢ်ဧါ, ပကတဲနၤဝဲဖၠၣ်မိၢ်နီၢ်, တဲဝဲဒၣ်လိၣ်တ့ဘၣ်အံၤတဲဝဲ, စီၤပၤမၢမၢလီၤအဝဲ ကတ့တ့တဲဝဲ, အကစီၤပၤက့ၤကိးဝဲအပျဲၢ်အပျဲၢ်ဒီးအဘီၣ်တဲန့ၢ်ဝဲ, ဝဲဒၣ် အဝဲ ဝၤဝ့ၢ်တဖျၢၣ်, ဝ့ၢ်န့ၣ်မ့ၢ်အဖၠၣ်န့ၣ် ဖၠၣ်ဖးဒိၣ်န့ၣ်, ဖၠၣ်ဖးဒိၣ်ဒီး ကစီၤပၤဟဲဆှၢဆှၢယၢ်သ့ဒီးအမါ, ဘါလီၤဝဲန့ၣ်, ဘါလီၤဝဲ သးဒိၣ်ပာ်န့ၣ်, တဲဝဲ, မ့ၢ်နဖိဂၤကဧါ, တၢ်မုၢ်ကးန့ၣ်ဧါ, တၢ်မုၢ်န့ၣ်ဟးကၠီဒီးအဝၤနၢမးမးလီၤ, တဲမ့ၢ်နဖိအိၣ်ယဲပှဲၤဂၤလဲၣ် တဲဝဲ, ယဖိတဂၤမး တဲဝဲ, ဖိတဂၤန့ၣ် တဲဝဲ, ကလဲၤဃုန့ၢ်ယဒဲမုၢ်လၢယကဘၣ်ဘါယၤ, တဘၣ်ဘါဒီး ဟဲက့ၤဃုလၢတၢ်လီၢ်ပူၤန့ၣ်, တဲဝဲဒၣ်, အဝဲ, သးဒိၣ်တဲ, ကထုးအီၣ်ကွံာ်, ကထုးအီၣ်ကွံာ် ဟ့ၣ်ဒံးလုၢ်ထံဝဲ မၤထီၣ်လၢ ယအိၣ်အံၤ, သးဒိၣ်ပာ်မ့ၢ်ပံဘၣ်ဃီဆိကမိၣ်ဝဲ, တၢ်ပှၤတမၤပူၤပှၤတမၤကျဲ အဲၣ်ဒိးထံၣ်လၢပှၤတမၤကျဲမၤယါလီၤ, အိၣ်ထံဂၤကဝဲဖျဲၣ်တဲဝဲ, ထုးထီၣ်အဝဲ, ပှၤပှၤတဂၤန့ၣ်တဲဝဲ, လၢထုးထီၣ်လၢဒုးလုၢ်ထံန့ၣ်, ပှၤဒုးလုၢ်ထံကၠီကၠီလီၤဒုး, တဲဝဲတဲန့ၣ်ဖိခွါဒီးနကလဲၤလၢ သးဒိၣ်ဒီးမၤသးမ့ၢ်အိၣ်နီၢ်သ့, မၤကဆှဲဆှီသးယ့ၢ်ဒီး, ပထံဂၤဒီး, အဝဲမၤတဆှဲဆှီဒီးကနၣ်ခးမုၢ်နၢ်လဲၤကနၣ်, အဝဲလဲၤထီၣ်ဝဲန့ၣ်, မ့ၢ်အဝဲ, အပၢ်မၢလီၤထံၣ်ဒံး, နလဲၤတုၤသးဒိၣ်ခီၣ်ထံးန့ၣ် ဘါလီၤနၢ်ဟူဧါ, ပတဲဝဲ, ထံဃီဃီန့ၣ် အဝဲလဲၤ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 တုၤထီၣ်ချံလီၤ ကချံလီၤခီဒီး, ကဘါဒီး အမါထုးနးဝဲန့ၣ်, တဲနလိၣ်ဘါယၤဘၣ် တဲဝဲန့ၣ်, တလိၣ်ဘါယၤ, ထံဃီဒီးအဝဲ, တၢ်ယၤန့ၣ် နမါလီၤ တဲဝဲ, မၤလၢယၤလၢ, ကွၢ်မ့ၢ်ကဲခဲ, ပံကၠီဝဲဖဲညါ, တၢ်ဖဲမးတပံတကၠီလၢၤ, ထံဃီဒီးအဝဲ, ဟဲက့ၤလီၤ, ဟဲက့ၤတၢ်စီၤပၤဖိခွါန့ၣ် အိၣ်လၢအခါပူၤန့ၣ်, အိၣ်လၢအခါပူၤန့ၣ်, သးဒိၣ်ဟဲဟးလၢ, အဝဲစီၤပၤအိၣ်လံ, ဟဲဟးလၢစီၤပၤအိၣ်လီၤ စီၤပၤဒၣ်န့ၢ်အချီၣ်, အဃၣ်နၤ, ဒီးမိၢ်အခံ, ဘါဒဲမုၢ်လံလၢ်, ဘါဝဲဒၣ်, အတသ့ၣ်ညါဝဲဒီး, တဲဝဲ, ဖိခွါန့ၣ် တဲအိၣ်ဖဲလဲၣ်တဲဝဲ, အံၤ တၢ်တကျီဘျုးန့ၣ် အိၣ်မးဖဲအခါပူၤန့ၣ်တဲဝဲ, တဲဝဲ တဘၣ်တဘၣ်လဲၤထံၣ်တဘျီယဲၢ်တဲဝဲ, တလဲၤသ့တဲဝဲ ကစၢ်သးဒိၣ်, တဲဝဲဒီးအဝဲ, လဲၤနုာ်လီၤဝဲန့ၣ်, လဲၤနုာ်လီၤဒီး, တဲဒီး, အဝဲ, အဝၤန့ၣ် ထံၣ်ဂီၤအဝဲ, ဘ့ၣ်လီၤအဝဲ အဆ့ကူဆ့ကၤ ထီထီၣ်ဝဲအနုၢ်န့ၣ်, ထီဝဲအနုၢ်ခိၣ်လါနၤလီၤဒီး, အိၣ် ယမံဝဲဒီး, အဝဲအဝၤန့ၣ်, အဲ တဲဝဲပှၤမုၣ်ပှၢ်, နလဲၤကွၢ်ကစၢ်သးဒိၣ်ဒီး လဲၤလၢ ဖိခွါအိၣ်ဒီးပလီၢ်မၤယွၤန့ၣ် မ့ၢ်အဘၣ်တၢ်မံၤမံၤဃီ နကွၢ်ကၠူယွၤဧါ, စီၤပၤမၤလဲၤကွၢ်န့ၣ် အါ, မ့ၢ်နဖိခွါဃုဒဲမုၢ်ဒီး ဘၣ်ဘါလီၤတံၢ်ဝဲ, ဘၣ်ဘါစီၤပၤတဂၤ ဘၣ်ဘါဃီယၤလီၤ ဝံတၢ်ယွၤ, လီၤတံၢ်ဝဲန့ၣ်, အမါ, ဟဲက့ၤတုၤ, တတဲဃုာ်က့က့, တဘၣ်လီၤတဲဝဲ တတဲလဲၤကွၢ်ယၤမးတဲ အမါလဲၤ အဝၤလဲၤကွၢ်, မ့ၢ်ကဲဃဲ ဘၣ်ဘါဒဲမုၢ်ဒံးဝဲ, နီၢ်ကီၢ်ဝဲ, ပှၤကစီၤပၤသးပှၢ်လံ, သးပှၢ်ဒီး, ထံၣ် အဖိခွါန့ၣ် ဘၣ်ပၢခုပၢဝ့ၢ်မး ဘၣ်ထီၣ်လၢကစၢ်လိၣ်ကစၢ်ပာ်န့ၣ် အိၣ်ဃုာ်ထိၣ်ဃုာ်ထိၣ်နီၢ်လံကတၢၢ် မၤသးသ့နီၤ မၤသးသ့ မၤသး တၢ်ဘၣ်ဘၣ်ကစၢ်ပာ် ဘၣ်ဘၣ်ဝဲယၤလီၤ.